လၢဂ့ၤ, ဂီၤလၢဂ့ၤ, ဟါလၢဂ့ၤ, တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ကစီၣ်လၢ ခးစိကဒီး အဲၣ်ဒိးဖးဂီၤမီၢ်တကိးဒီပုၢ်ဝဲၢ်နီၤ, ဒီးပာ်လီၤဝဲဒၣ်လၢတနံၤညါ 28 သီ ကွဲးလီၤဝဲဒၣ်လၢ ကၠီၣ်တဲၣ်ကျိာ်န့ၣ် เมียสาววัย 30 ปี เมาเข้าบ้านไม่ได้ โมโหทุบประตูพัง คว้ามีดแทงผัววัย 63 ปี กว่า 10 แผล เสียชีวิต မါ ညါဘီၣ်တဂၤလၢအနံၣ် 30 တဲဝဲဒၣ် ဟးဝဲဒၣ်လၢလဲၤသ့ၣ်ညါဘၣ် မူၤသံးဟဲက့ၤဒီးအိးထီၣ်တြဲၤတန့ၢ်ဘၣ် တီၢ်ဟးဂီၤဝဲဒၣ်ပဲတြီ ဝံၤဘျီဒီး နုာ်ဃီၤလၢဒၢးပူၤဝံၤဘျီန့ၣ် ထုးထီၣ်ဒီဒီး ဆဲးသံဝဲဒၣ်အဝၤ 63 နံၣ်တဂၤ ဆဲးဝဲဒၣ်အဆူ 10 ညါ မၤတဂ့ၤ ပှၤပိာ်မုၣ်မူၤသံး ယထံၣ်ဘၣ်လံ လီၤပျံၤဒိၣ်နီၢ်မ့ၢ်ပိာ်ခွါဒံး တၢ်လၢပိာ်မုၣ်အခိၣ်ဘိကစၢၢ်ခံသးမ့ၢ်တူၢ်တူၢ်လီၤ. တၢ်န့ၣ်လဲၤအီဝဲဒၣ်တမူတကိးဖဲလဲၣ်တသ့ၣ်ညါဘၣ်နီၤ. တၢ်ကစီၣ်န့ၣ် တဲဝဲဒၣ်လၢပၢၤကီၢ်ဟဲဖီၣ်အီၤန့ၣ်မးန့ၣ် တဲတၢ်မးတသ့ၣ်ညါဒံးဘၣ်. မူၤ ဆၢကတီၢ်မူၤဝဲလီၤကၢ်လီၤကုာ်န့ၣ် တဲဝဲဒၣ်နီၤ. ပၢၤကီၢ်က့ၤကိးလၢရူမး သံဒီးသံကွၢ်သမံသမိးမးတကျၢၤတၢ်နီတမံၤဒံးဘၣ်. အခီပညီမူၤနးတချုးလီၤ. တၢ်ဆၢကတီၢ်တနံၤညါအံၤနီၤ လၢ 4 နၣ်ရံၣ် မံးနံး 30 လၢမုၢ်ဂီၤကီၢ် 28 သီ လါမးၡး 2025 နီၤ ပၢၤကီၢ်ခိၣ်လၢအမံၤလၢ အနုရၣ် ဖံစံးတဂၤန့ၣ် အဝဲဒၣ် မ့ၢ်ဝဲဒၣ် สารวัตรสอบสวน နီၤ ပှၤသမံသမိးတၢ်ခံဂၤတဂၤလၢ ဘၣ်ခူနိၣ် တဲဝဲဒၣ်နီၤ ပှၤတၢၣ်အီၤလၢ phone ပူၤန့ၣ် ပှၤမၤသံလိာ်သးလၢတၢ်လီၢ်န့ၣ် ซอยเจริญสนิทวงศ์ 19 နီၤ แยก 8 แขวงขุนศรี บางกอกน้อย กทม. တၢ်လီၢ်တၢ်ကျဲလၢဝ့ၢ်ဘီကီးပူၤလီၤ ပကတဲမးနီၤ. အဝဲဒၣ်လဲၤဝဲတပျၢ်နၢ်ဃီဒီး ပှၤသမံသမိးဒီး ပှၤမၤကွၢ်တၢ်လီၤတံၢ်လီၤဆဲးဒီးကသံၣ်သရၣ်နီၤ. ဒီးတဲဝဲဒၣ်လဲၤထံၣ်ဝဲ ဟံၣ်တဖျၢၣ်န့ၣ် ကဲဝဲဒၣ်ခံကထြၢနီၤ. ဖဲလၢကျဲဝၣ်နုာ်ဃီန့ၣ် အဝဲဒၣ်တၢ်တီၢ်သဲၣ်ဖးဝဲဒၣ်တြဲၤနီၤ ခီပညီမၤသဲၣ်ဖးဝံၤကဘုးဃီၤဝဲဒၣ် ဒီးတဲဝဲဒၣ်ထံၣ်ဝဲဒၣ်ဒီး သံကိးန့ၣ်တကိး ဒီးပိာ်မုၣ်ခီၣ်ဖံးန့ၣ်တခိၣ် လီၤတဲာ်ဝဲဖဲန့ၣ် လဲၤဃီၤလၢ ဟံၣ်ပူၤလၢလီၢ်မံပူၤန့ၣ် ထံၣ်ဝဲဒၣ် ပှၤအမံၤလၢ ထဝၣ်ဖိၣ် တဂၤအနံၣ် 63 နံၣ် မံနီၤသံဝဲဒၣ်က့ၢ်ကူဒူဖဲန့ၣ် ဝံၤဝီၤကျိၤဝဲအသးန့ၣ်လီၤ. တၢ်ကစီၣ်ဒုးစံးဝဲဒၣ်ဒ်န့ၣ် ဒီးထံၣ်ကဒီးဝဲဒၣ်ဒီတဘ့ၣ်လီၤတဲာ်တၢ် အဝဲဒၣ် 1 ฟุต န့ၣ် မ့ၢ်ကအိၣ်ပှဲၤလဲၤမးလဲၣ်နီၤ တၢ်လၢဃဲၤတ့အီၣ်တၢ်လၢ ဒၢးပူၤလီၢ်ပူၤ သွဲၣ်လီၤတၢ်ဒိးတၢ်လၣ်နီၤ ဒီးပၢၤကီၢ်န့ၣ် ပာ်ဃာ်ဝဲကဲတၢ်အုၣ်သးန့ၣ်လီၤ. ဒီး အဝဲဒၣ်ဖီၣ်ဝဲဒၣ်တၢ်ပိာ်မုၣ်အနံၣ် 30 တဂၤ ခီဖျိလၢအမၤသံအဝၤန့ၣ်လီၤ. စံးကတိၤတၢ်တသ့ဒံးဘၣ် တဲဝဲဒၣ်ကဘၣ်ဒုးအိၣ် တုၤလၢအသံပျၢ်မး တဲဝဲဒၣ်နီၤ. ဒီးသံကွၢ်ဝဲပှၤအိၣ်လၢအိၣ်လၢခိၣ်လၢဃၢၤသ့ၣ်တဖၣ်န့ၣ် ဖဲတကွၢ်မုၢ် 3 နၣ်ရံၣ်န့ၣ် ထံၣ်ဝဲပိာ်မုၣ်တဂၤ တဲဝဲဒၣ်ကဝၣ်နုာ်ဃီၤလၢအဟံၣ်ပူၤ ဒီးက့ၤဝၣ်နုာ်ဝဲတသ့ဘၣ်နီၤ. ဒီး အဝဲဒၣ်ဟံးန့ၢ်ဝဲတၢ်ပီးတၢ်လီတမံၤမံၤဒီးထံးသ့ၣ်ဖးဝဲဒၣ် မဲာ်ကလၤမ့တမ့ၢ်ပဲတြီနီၤ ဒီးမၤဟးဂီၤဝဲ ကျဲဝၣ်နုာ်ဃီၤ ဒီး ထီၣ်ဝဲဒၣ်တီဒူၣ်ဖူလီၤဝဲဝံၤဘျီဒီး က့ၤမၤဟးဂီၤဝဲအတြဲၤနီၤ နုာ်ဃီၤဝဲဒၣ်န့ၣ်လီၤ. ဒီးစံးဝဲဒၣ် တနၢ်ဟူတၢ်နီတမံၤဘၣ် နၢ်ဟူထဲလၢပှၤ အိၣ်လၢဒၢးပူၤပိာ်ခွါတဂၤန့ၣ် သးဝံၣ်ဒၣ်သီၣ်ခံထံးလီၤ. တၢ်သးဝံၣ်သီၣ်ခံထံၣ်ဒီး ပတုာ်ဝဲန့ၣ်လီၤ. ဒီးပၢၤကီၢ်ဟဲထံၣ်က့ၤဝဲဒၣ်လၢသံလံ ပှၤက့ၤဖီၣ်ဝဲတၢ်ပိာ်မုၣ်တဂၤန့ၣ် အခီပညီမူၤသံးသးပှံၢ်ထီၣ်တၢ် မူၤဒိၣ်တလၢတၢ်န့ၣ် တုၤလၢမၤသံအဝၤ ဘူၣ်တဘျီဒီး ယဆိကမိၣ်သးလၢတနီၣ်သူၣ်နီၣ်သးဘၣ် နးတချုးလီၤ တၢ်ဝဲန့ၣ်နီၤ. ဒီး ပၢၤကီၢ်န့ၣ်က့ၤကိးဝဲဒၣ်န့ၣ် ခိးတုၤလၢအမူၤပျၢ်မး တဲဝဲဒၣ် ကသမံသမိးက့ၤဝဲဒၣ်လီၤတံၢ်လီၤဆဲး မ့မ့ၢ်အဝၤကၠိၣ် 63 နံၣ်တဂၤန့ၣ် လဲၤဆှၢဝဲဒၣ်လၢတၢ်ဆါဟံၣ်စံရံရၣ် ဒ်သိးလၢကမၤကွၢ်ဝဲဒၣ် ပှၤဆဲးအမါဆဲးအီၤ ပသံးအီၤထံၣ်န့ၣ် အဆူ 10, ဆူ 10 ဒုးတသံဘၣ် ဒုးအိၣ်ထီၣ်ဝဲတဆူမးန့ၣ် ကသံလံ ဘၣ်မ့ၢ်ကဲန့ၣ်. အဃိသတးန့ၣ် မ့ၢ်တၢ်ကစီၣ်တခါလၢသံး ပကတဲမးသံးအတၢ်ကစီၣ် အီမ့ၢ်သ့ဒုး ထုးသးမ့ၢ်န့ၢ်ဒုး ဂ့ၤနီၤ ပှၤအီသံး ပှၤတဲနၤကအီသံးသ့အတသ့ဘၣ်. ကသ့န့ၣ်အိၣ်လၢပမံၤပပှၢ်လၢပျၢၤလၢပထံၣ်ဘၣ် ဂၢၢ်တပၢၢ် အဝဲဒၣ်န့ၣ် ပအီသံးသ့နီၤ, အီသံးဃဲၤဂုာ်ဖိလံၤ တၢ်စံၣ်စိၤတဲစိၤတၢ်ထူးတၢ်ဂ့ၢ် ကဝီၤကဝီၤ မ့မ့ၢ်ပှၤခါအံၤဒီး ဘီးကျိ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 း တုၤလၢမူလီၤ အ့ၣ်လိာ်သး ထိလိာ်သး မၤဒၢၣ်လိာ်သး အိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. လီၤဆီဒၣ်တၢ်လၢ ပိာ်မုၣ်ဒီးမ့ၢ်မူသံးဒီး လီၤပျံၤဒိၣ်နီၢ်ပိာ်ခွါနီၤ, အဝဲဒၣ်အသးတူၢ် ပကတဲမး, ဆိကမိၣ်တၢ်တတုၤဘၣ် control သးတန့ၢ်ဘၣ်, အလၢတၢ်ဒ်အံၤအဃိသတးန့ၣ် အဝၤဘၣ်သံဒီး အဝဲဒၣ်ဘၣ်လီၤဝဲလၢဃိာ်ပူၤန့ၣ်လီၤ. ဘၣ်ဆၣ်သနာ်က့လၢတၢ်ကမၣ်တခါအံၤန့ၣ် အဲၣ်ဒိးပဲာ်ထံနီၤဖးတက့ၢ်ဖိ တၢ်ကမၣ်န့ၣ် မ့ၢ်ဝဲဒၣ်မူသံးမူမ့ၤဒီး သးဒိၣ်ထီၣ်ဒီး မၤသံဝဲဒၣ်လၢ အစတံးတအိၣ်ဘၣ်, အခီပညီ ထ့သးတန့ၢ်ဘၣ်တၢ်မၤသံ, မူသံးအတၢ်မၤသံ, အဝဲန့ၣ်မူကစၢ်တစဲး, တၢ်မူးတၢ်ရၢ်န့ၣ်ကစၢ်တစဲး နာ်က့ခီဒီး အဝဲဒၣ်န့ၣ် ပှၤကဆၢတဲာ်အီၤလၢအိၣ်ထီပူၤပှဲၤနံၣ်ပှဲၤနံၣ်လၢ နံၣ် 30 ဧါ နံၣ် 40 ဧါ သ့ၣ်ညါဘၣ် တၢ်ဆၢတဲာ်ဒ်န့ၣ်, မ့မ့ၢ်လၢအိၣ်ဒီးတၢ်ရဲၣ်တၢ်ကျဲၤကတဲာ်ကတီၤဘုၣ်သံဧါ, အိၣ်ဒီးတၢ်ပညိၣ်ကွၢ်စိလီၤတံၢ်လီၤဆဲးကူၣ်သံအဝဲဒၣ်န့ၣ် အမူးဝဲန့ၣ်ဒုးတစိၤသး မ့တမ့ၢ်ဘၣ် အမူးဝဲန့ၣ် ကဘၣ်တၢ်မၤသံအီၤ, ဒီးမ့ၢ်အၢၣ်လီၤကျီၢ်လီၤဝဲမူမူနီၢ်နီၢ်ဒီး ကလီၤဖုၣ်ဝဲတစဲးတစဲး, ဘၣ်ဆၣ်သနာ်က့ တၢ်ပိာ်မုၣ်တဂၤလၢအဆဲးသံဝၤခီဖျိလၢ တၢ်သူၣ်ဒိၣ်သးဖျိး တၢ်သူၣ်ထီၣ်သးဟ့ ခဲကီးပၢၤကီၢ်သမံသမိးဝဲဒီး ကဖျါထီၣ်ဝဲခီဖျိလၢနမၤတၢ်ကဲန့ၣ် အဂ့ၢ်ကျိၤကဲထီၣ်သးဒ်လဲၣ်, ကမ့ၢ်ဝဲအီသံးမူ မ့မ့ၢ်သးထီၣ်ဝဲလၢတၢ်ဂ့ၢ်မတၤဒုအဃိလဲၣ်, ဟဲက့ၤဒီး တအိးထီၣ်န့ၢ်ကြဲးဘၣ်, ကိးဒီးတအိးထီၣ်န့ၢ်ကြဲးဘၣ် ကလဲၤသးကန့ၣ်နီၤ အဝဲဒၣ် တၢ်ပၢၤကီၢ်သ့ၣ်တဖၣ်ကဘၣ်သမံသမိးဝဲဒီး ကဘၣ်ကွဲးဝဲလီၤတံၢ်လီၤဆဲးဒီး ကဘၣ်တၢၢ်ဝဲလၢ central, central ကဘၣ်ဆှၢထီၣ်ဆူ စံၣ်ညီၣ်ကွီၢ်ဘျီၣ်ဒိၣ်ဝံၤဘျီဒီး အဝဲကဘၣ်တၢ်စံၣ်ညီၣ်လၢအတၢ်ကမၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.